ကညီမိၢ်ဖိသးဘိခဲလၢာ်သ့ၣ် သုအိၣ်ဆူၣ်သုဝဲကိးနီၢ်ဂၤဒဲး ကစိဒိဧါ. အဝဲအံၤမ့ၢ် 21 ယၤဖှိၣ်အဒ့ၣ်သန့ 2021 နံၣ် လါဒံၣ်စ့ဘၢၣ် 31 သီနံၤလၢာ်လါလၢာ်အဆၢကတီၢ် မ့ၢ်တၢ်ပူၤဖှံပူၤဖှီၣ်တၢ်ကတိၤတခါလၢစှီၤကျီယီၢ်ကျၢၤန့ၣ်လီၤ. ကၢ်ဆီဃံဆီလီၤပှဲၤဒီးတၢ်ဃံမ့ၢ်ဂ့ၤအခိၣ်ထီၣ် ကညီကျိာ်ထါအကျိာ်ကၢ်စံးတၢ်န့ၣ် မ့ၢ်ဝဲဒၣ်တၢ်စံးတၢ်တၢ်ကၢ်တၢ် မ့မ့ၢ်လၢမုၢ်ဆ့ၣ်မုၢ်ဂီၤအကျိာ်တခီန့ၣ် မ့ၢ်ဝဲဒၣ်တၢ်ထိၣ်ဒွးတယာ် ဖးဆူပာ်စၢၤတၢ်အခီပညီလၢခါလၢကဟဲန့ၣ်လီၤ. ဖဲနံၣ်လီၢ်လံၤလၢာ်ဒီးလၢာ်ဝဲန့ၣ် လၢတဖျးမဲာ်အတီၢ်ပူၤ နံၣ်သီဟဲထီၣ်ဝဲဒၣ်တဘျီဃီလီၤ. ဘၣ်ဆၣ် မ့မ့ၢ်လၢပဝဲဒၣ်ပှၤဟီၣ်ခိၣ်ဖိန့ၣ် လုၢ်လၢ်လၢအတဂ့ၤဘၣ်သ့ၣ်တဖၣ် ကလီၤမၢ်ကွံာ်ဒီးလုၢ်လၢ်လၢအသီလၢအဂ့ၤသ့ၣ်တဖၣ် ကဟဲထီၣ်က့ၤဝဲဒၣ်အဂီၢ်န့ၣ် လၢာ်ဆၢလၢာ်ကတီၢ်ယံာ်မးလီၤ. တၢ်အသီလၢအဂ့ၤဒီးကဲဘျုးလၢပကသူၣ်ထီၣ်အီၤလၢဟီၣ်ခိၣ်အသီတကဝီၤအပူၤန့ၣ် ညီနုၢ်ဒ်တၢ်လီၢ်လံၤလီၤပှီၢ်လၢပသူက့ၤအီၤတသ့လၢၤဘၣ် ပကဘၣ်ဃိပျီထီၣ်ကွံာ်ဝံၤမးဒီး သူၣ်ထီၣ်က့ၤတၢ်လီၢ်လၢတၢ်လီၢ်အသီအပူၤအဂီၢ်န့ၣ်လီၤ. ကွၢ်အဒိ မင်းအောင်လှိုင် ဒီး NUG န့ၣ်တက့ၢ်. ဖဲဒီးဖဲ 2021 နံၣ် ပလၢ်စတဲၣ်အကဘီသန့မျိာ်ဖးဒိၣ်အချံပိၢ်ဖးထီၣ်ဝဲဒၣ်ဒီး မၤလီၤပှီၢ်ကွံာ်တၢ်ဖးဒိၣ်ဖးထီလဲၣ်လဲၣ်ထီထီန့ၣ်လီၤ. ဒီးဖဲအံၤန့ၣ် ပလၢ်စတဲၣ်အပဒိၣ်ကိးဝဲဒၣ်တရူးလၢအကလဲၤသူၣ်ထီၣ်န့ၢ်က့ၤတၢ်ဖဲတၢ်လီၤပှီၢ်အလီၢ်န့ၣ်လီၤ. ဒီးတရူးလဲၤကွၢ်ဝဲဝံၤဒီးတဲဘၣ်က့ၤအီၤ ဟ့ၣ်ယၤလၢဟီၣ်ခိၣ်အသီဒီးတၢ်လီၢ်အသီလၢယကသူၣ်ထီၣ်န့ၢ်နၤန့ၣ်တက့ၢ်. မ့ၢ်လၢ နတၢ်လီၢ်လံၤလၢအလီၤပှီၢ်လၢယကဘၣ်ဃိပျီထီၣ်န့ၢ်နၤအံၤန့ၣ် ကီန့ၢ်ဒံးလၢာ်ဆၢလၢာ်ကတီၢ် အါန့ၢ်ဒံးဟီၣ်ခိၣ်သီတၢ်လီၢ်အသီတက့ၢ်အဃိန့ၣ်လီၤ. ဒီးပလၢ်စတဲၣ်ပဒိၣ်တဲဘၣ်တရူး တၢ်အဝဲအံၤမ့ၢ်ကဘီသန့အဃိန့ၣ် တၢ်လီၢ်လၢအဂၤအိၣ်ဝဲလဲၣ်. ဒီးတရူးတဲအီၤ မ့မ့ၢ်ဒ်န့ၣ်ဒီးဂ့ၤလံ နနီၢ်ကစၢ်ဒၣ်ဝဲဃိပျီဝံၤမးဒီးတဲဘၣ်က့ၤယၤလၢယကဟဲဒီးသူၣ်ထီၣ်န့ၢ်က့ၤနၤတၢ်ဖဲအဘၣ်နသးတက့ၢ်န့ၣ်လီၤ. ဒီးဖဲဖဲန့ၣ်န့ၣ် ပလၢ်စတဲၣ်အပဒိၣ်ကိးဝဲဒၣ်တၢ်မၤစၢၤလၢဟီၣ်ခိၣ်ဒီတဘ့ၣ် ပှၤလဲၤမၤစၢၤအီၤဒၣ်လဲာ် တၢ်ကီတၢ်ခဲအိၣ်ဒံးဝဲတမံၤလၢအမ့ၢ်တၢ်လီၢ်လံၤတၢ်လီၤပှီၢ်လၢအသူက့ၤဝဲတသ့ဘၣ်သ့ၣ်တဖၣ် အကဘၣ်လဲၤပာ်က့ၤဝဲဖဲလဲၣ်အတၢ်လီၢ်တအိၣ်လၢၤပဝဲဘၣ်အဃိန့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပဝဲဒၣ်ကညီကလုာ်ကီၢ်ပူၤကီၢ်ချၢလၢဟီၣ်ခိၣ်ဒီတဘ့ၣ်ညါအဖီခိၣ်အံၤကိးနီၢ်ဂၤဒဲး ပသ့ၣ်ညါသကိးပဝဲဒၣ်လၢပတၢ်ပၢၢ်ဆၢအံၤန့ၣ် တၢ်လီၢ်လံၤလၢအတလိၤသူ ဒီးတၢ်အသီလၢအတၢ်လီၢ်တၢ်ကျဲတအိၣ် လၢပတၢ်ပၢၢ်ဆၢအတၢ်လဲၤဆူတၢ်မၤနၢၤအဖီတၢၣ်လၢခါဆူညါလၢ 2022 နံၣ်နံၣ်သီအဂီၢ် အလီၢ်အိၣ်လၢ ပကဒုးသ့ၣ်နီၣ်ထီၣ်သကိးလိာ်က့ၤပသးလၢကညီကလုာ်ပှၤမံၤပှၤပှၢ်အတၢ်သိၣ်ဆှါဖိသိၣ်ဆှါလံၤအထါဖိတဖျၢၣ် လၢအမ့ၢ်ဝဲ ဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၣ်ကျ့ပာ်နမဲန့ၣ်လီၤ. ထါအကျိာ်ဘုစံးတၢ်န့ၣ်မ့ၢ်ဝဲဒၣ်ကညီကလုာ်ပှၤကမျၢၢ်အါဒံအါဂၤသ့ၣ်တဖၣ်, သံၣ်ပူၤစံးတၢ်န့ၣ်မ့ၢ်တၢ်တြီမၤတံာ်တာ်တၢ်မၤပျံၤမၤဖုး, တီၢ်မုၢ်စံးတၢ်န့ၣ်မ့ၢ်တၢ်ဆီၣ်တံၢ်မၤနၢၤမၤအူမၤနး ယီၢ်ဘံၣ်ယီၢ်ဘၢ, ယုၢ်ဒၢစံးတၢ်န့ၣ်မ့ၢ်ဝဲ ဒူဖိသဝီဖိလၢအအိၣ်ဒီးအတၢ်သူၣ်ပ့ၢ်သးဆှး ဖီၣ်စုကဝဲၤဒီသဒၣ်ဒီသဒၢ ဒူဖိသဝီဖိသ့ၣ်တဖၣ် ဒ်ပစံးတၢ်အသိး ပှၤတၢ်ပၢၢ်ဆၢဖိ ဒီးမ့မ့ၢ်လၢယုၢ်မံၤတခီန့ၣ် မ့ၢ်ဝဲပယီၤသုးန့ၣ်လီၤ. ဒီးအီၣ်စံးတၢ်န့ၣ် အိၣ်ဆိးအီၣ်အီပၢဆှၢရဲၣ်ကျဲၤ ဒီးကျ့ပာ်စံးတၢ်န့ၣ် ကတဲာ်ကတီၤမၤလိသ့သးလၢခါလၢကဟဲတၢ်ကူၣ်ဘၣ်ကူၣ်သ့လၢအလိၣ်ဝဲအကလုာ်ကလုာ်သ့ၣ်တဖၣ် ဒီးနမဲစံးတၢ်န့ၣ် နတၢ်စံးနတၢ်ကတိၤ နကဘၣ်စံးဘၣ်ကတိၤ ဘၣ်ဟ့ၣ်ကူၣ်ဟ့ၣ်ဖးတၢ်ကူၣ်ထီၣ်ဖးလီၤလၢခါလၢကဟဲသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့လၢနကဘၣ်မၤလိသ့ဃာ်နသးန့ၣ်လီၤ. ဒီးထါအကျိာ်အဝဲအံၤအခီပညီ ပမ့ၢ်ဘၣ်ကွဲးဆီရဲၣ်က့ၤအီၤလၢအဖုၣ်ကတၢၢ်န့ၣ် ပှၤကလုာ် ပှၤကမျၢၢ်လၢအတူၢ်ဘၣ်ဝဲတၢ်တြီမၤတံာ်တာ် တၢ်မၤပျံၤမၤဖုး ဆီၣ်တံၢ်မၤနၢၤမၤအၢမၤနး ယီၢ်ဘံၣ်ယီၢ်ဘၢသ့ၣ်တဖၣ် ဒီးကမျၢၢ်အခၢၣ်စးလၢအမ့ၢ်ပှၤတၢ်ပၢၢ်ဆၢပူၤသ့ၣ်တဖၣ် အိၣ်သကိးဆိသကိးပၢဆှၢရဲၣ်ကျဲၤလိာ်သး လၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ ဒီးအိၣ်ဆိး ဒီးအိၣ်ဒီးတၢ်ကတဲာ်ကတီၤသး တၢ်သိၣ်လိသ့လိာ်သးလၢတၢ်မၤနၢၤအတၢ်လိၣ်သ့ၣ်တဖၣ်အကျိၤအကျဲအကျဲ အတၢ်ဟံးစုနဲၣ်ကျဲ လၢခါလၢကဟဲအဂီၢ်တက့ၢ်န့ၣ်လီၤ. ထါ ဘုလၢသံၣ်ပူၤတီမုၢ်ခဲ ယုၢ်ဒၢအီၣ်ကျံဖးနမဲာ် ထါအဝဲအံၤန့ၣ် အခီပညီပမ့ၢ်ဘၣ်တဲအီၤလၢတိာ်ကီၢ်န့ၣ် ခါလၢကဟဲအိၣ်ကတဲာ်ကတီၤဆိပာ်စု အိၣ်ကတဲာ်ကတီၤဆိပာ်စၢၤသုသးလၢသုကကွၢ်ဆၢၣ်မဲာ်တၢ်ကီတၢ်ခဲ အကပၤကပၤကသံဝဲဒၣ်အဂီၢ်တက့ၢ်န့ၣ်လီၤ. တၢ်ကီတၢ်ခဲလၢပှၤတၢ်ပၢၢ်ဆၢပူၤသ့ၣ်တဖၣ် ကဘၣ်ကွၢ်ဆၢၣ်မဲာ်ဝဲအဘူးကတၢၢ် လၢအကဘၣ်ပာ်သူၣ်ပာ်သးဝဲဒၣ်န့ၣ် မ့ၢ်တၢ်ပတုာ်တၢ်ခးအတၢ်ဂ့ၢ်တၢ်ကျိၤလီၤ. တၢ်လၢတၢ်ပတုာ်တၢ်ခး တၢ်လၢတၢ်ပတုာ်တၢ်ခးလၢပှၤဒုးလိာ်သး ခံဒူၣ်အဘၢၣ်စၢၤန့ၣ် မ့ၢ်တၢ်ဒုးတၢ်ယၤအလုၢ်အ မ့ၢ်တၢ်ဒုးတၢ်ယၤအလုၢ်အလၢ်လၢပျၢၤဒီးမ့ၢ်တၢ်လၢအဂ့ၤန့ၣ်လီၤ. ပှၤလၢအဒုးအိၣ်ဒီးတၢ်ပတုာ်တၢ်ခးအခီပညီလၢအကမၣ်န့ၣ် မ့ၢ်ဝဲ KNU ခိၣ်နၢ်တနီၤလၢအန့ၢ်စိန့ၢ်ကမီၤန့ၣ်လီၤ. KNU ပၢၢ်ဆၢတၢ်အိၣ်ဒီးအတၢ်သိၣ်တၢ်သီတၢ်ဘျၢအခိၣ်သ့ၣ်လီၤတံၢ်လီၤဆဲးလၢအါထံၣ်အါဘီအကျါ ယကကွဲးဒၣ်တၢ်အီၤထဲန့ၣ်ခံထံၣ် လၢတၢ်ကစီၣ်ကဖုၣ်ဝဲဒၣ်အဂီၢ်န့ၣ်လီၤ. တၢ်တဲတထံၣ် ပပၢၢ်ဆၢတၢ်လၢပကဒိးန့ၢ်ဘၣ်ဝဲဒၣ်တၢ်စံၣ်ညီၣ်ပၢလီၤဒၣ်ပသးလၢပှၤကညီကီၢ်စဲၣ်ဒၣ်ပဝဲအပူၤလၢတၢ်သဘျ့ တၢ်ခံထံၣ်တထံၣ်န့ၣ်မ့ၢ်ဝဲပကီၢ်ခိၣ်ဘၣ်အူကၠံပာ်လီၤန့ၢ်ဝဲဒၣ် KNU တၢ်ပၢၢ်ဆၢအသနူအါထံၣ်အါမီအကျါထဲန့ၣ်တထံၣ်လၢအမ့ၢ်ဝဲ ကညီဖိအဘူၣ်အတီၢ် ကညီဖိကဘၣ်ဒုးလိၣ်ထီၣ်ဖးထီၣ်န့ၢ်ဒၣ်အနီၢ်ကစၢ်ဒၣ်ဝဲန့ၣ်လီၤ. တုၤမ့ၢ်တၢ်ပတုာ်တၢ်ခးတၢ်မၤတၢ်ပတုာ်တၢ်ခးစးထီၣ်လံန့ၣ် KNU အခိၣ်အနၢ်လၢအန့ၢ်စိန့ၢ်ကမီၤ တဟံးဃာ်ကျၢၤလၢၤဝဲတၢ်ဘျၢအခိၣ်သ့ၣ်ခံထံၣ်အံၤန့ၣ်လၢၤဘၣ်. ထၢနုာ်ဒီးမၤက့ၤဝဲလၢ အတမ့ၢ်ဝဲဒၣ်တၢ်ပၢၢ်ဆၢနီတဖုအတၢ်ဘျၢခိၣ်သ့ၣ်လၢအမ့ၢ်ဝဲတၢ တၢ်ဂုၤထီၣ်ပသီထီၣ် ခံ တၢ်ဆီလီၤကျဲလီၤမုၢ်ကျိၤဝဲၤကွာ်အတၢ်မၤအလီၢ်အခီပနံၣ် တၢ်အဝဲအံၤန့ၣ် မ့ၢ်ဝဲထံသဘျ့ကီၢ်သဘျ့အပဒိၣ်တၢ်ပၢတၢ်ပြးအတၢ်သိၣ်တၢ်သီလၢထံဖိကီၢ်ဖိအဂီၢ် ဒီးမ့ၢ်ဝဲမုၢ်ကျိၤဝဲၤကွာ်အတၢ်မၤန့ၣ်လီၤ. တမ့ၢ်တၢ်ပၢၢ်ဆၢအဆၢကတီၢ်အတၢ်ဘျၢဘၣ်န့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးဒီး ဘၣ်တိၢ်နီၣ်ဃာ်ပှၤလၢအနၢ်ဟူတၢ်န့ၣ် တိၢ်ဃာ်ကိးဂၤဒဲးတက့ၢ်န့ၣ်လီၤ. ဒီးပှၤလၢအဒုးအိၣ်ထီၣ်ဝဲဒၣ်တၢ်ပတုာ်တၢ်ခးအခီပညီလၢအကမၣ်ဒီးကဲထီၣ်ဝဲဒၣ်တၢ်ကမၣ်ဖးဒိၣ်အဝဲအံၤန့ၣ်မ့ၢ်ဝဲ KNU အခိၣ်အနၢ်တနီၤလၢအန့ၢ်စိန့ၢ်ကမီၤ အန့ၢ်စိန့ၢ်ကမီၤလီၤန့ၣ် ဟီၣ်ခိၣ်ဒီဘ့ၣ်သ့ၣ်ညါဝဲခဲလၢာ်လီၤ. တမ့ၢ်လၢယတဲ ယဘၣ်တဲဒီး ယဘၣ်တဲတလိၣ်ဘၣ်. ဒီးတၢ်ခံမံၤအံၤန့ၣ် ပဖးဘၣ်ဝဲဒၣ်လၢထံဂုၤကီၢ်ဂၤအတၢ်ကွဲးအပူၤန့ၣ် တၢ်ပၢၢ်ဆၢအတၢ်ကရၢကရိဖဲအပၢၢ်ဆၢတၢ်အဆၢကတီၢ် လၢတၢ်လီလံာ်န့ၢ်အီၤအဃိလၢအမၤဘၣ်ဝဲသ့ၣ်တဖၣ်န့ၣ် အတၢ်ပၢၢ်ဆၢအီၤဒီးလီၤမၢ် အပှၤကလုာ်အီၤဒီးလီၤမၢ် အနီၢ်ကစၢ်ဒၣ်လဲာ်န့ၢ်အီၤဒီးလီၤမၢ် ဒီးအပှၤကလုာ်အိၣ်တီၢ်လီၤတဲာ်က့ၤလၢခံသ့ၣ်တဖၣ်န့ၣ် မၤဂ့ၤတၢ်တသ့လၢၤနီတမံၤဘၣ်ဒီးအိၣ်က့ၤဒၣ်လၢ အဘၣ်ခီၣ်ဃၣ်ခီၣ်ဆူအသးခဲလၢာ်လၢဟီၣ်ခိၣ်အံၤန့ၣ်အိၣ်ဝဲ ကွၢ်အဒူအဘူးကတၢၢ်ဖဲယိၤကီၢ်ကီၢ်ကၠီၣ်တဲၣ်မၠီၣ်အတၢ်ပၢၢ်ဆၢန့ၣ်တက့ၢ်. မ့ၢ်လၢ KNU ခိၣ်နၢ်တနီၤမၤကမၣ်မၤဘံၣ်မၤဘၢကွံာ်ဝဲတၢ်ပၢၢ်ဆၢတၢ်ဘျၢခိၣ်သ့ၣ်ခံထံၣ်လၢအကါဒိၣ်အဝဲအံၤန့ၣ် KNU ဒီး KNLA ကဲထီၣ်က့ၤပှၤလၢအခးပယီၤတနီၤတခးလၢပယီၤ လၢတခးပယီၤဘၣ်န့ၣ်အိၣ်ဝဲဒၣ်တနီၤ ဒီးဖဲတၢ်ဒုးဆူၣ်အဆၢကတီၢ်န့ၣ် ပယီၤသုးကဟဲထီၣ်တ့ကျဲဒီးသီခါကဟဲထီၣ်တ့ကျဲတဘၣ်ခးတဂ့ၤ. KNU ကမျၢၢ်လၢအဆီၣ်ထွဲမၤစၢၤဝဲဒၣ်န့ၣ် တၢ်ပၢၢ်ဆၢတဖၣ်န့ၣ် မ့ၢ်အကမၤစၢၤဘၣ်က့ၤဝဲဖဲလဲၣ်တဒူၣ်ဖဲလဲၣ်တခါ ဒီးကဘၣ်နာ်န့ၢ်အီၣ်ဒီးပာ်ခိၣ်ပာ်နၢ်ဖဲလဲၣ်တဒူၣ်ဖဲလဲၣ်တခါ တယါက့ၤဝဲတဘၣ်လၢၤဘၣ်လၢယၤလၢပှၤခဲလၢာ်ခဲဆ့န့ၣ်လီၤ. အဃိဒီးခါလၢကဟဲ ပှၤလၢအကဲန့ၣ် ပှၤလၢအသ့ၣ်ညါနၢ်ပၢၢ်ဝဲဒၣ်တၢ်ပၢၢ်ဆၢတၢ်သိၣ်တၢ်သီဒီးပကီၢ်ခိၣ်ဘၣ်အူကၠံအသနူအခီပညီဒီးအတၢ်သိၣ်တၢ်သီဒီးလၢ အကမူထွဲမၤထွဲစီၣ်မူမူထွဲမၤထွဲဝဲန့ၣ် မ့ၢ်ကဲန့ၢ်ဝဲဒၣ်ပဝဲဒၣ်ကညီကလုာ်အတၢ်ပၢၢ်ဆၢအခိၣ်အနၢ်ဒီးကမ့ၢ်တၢ်ဂ့ၤဒိၣ်မးန့ၣ်လီၤ. အဃိ လၢ 2022 နံၣ်ဒီးဆူမဲာ်ညါအံၤန့ၣ် မ့ၢ်မတၤတဂၤကြၢးကဲန့ၢ်ပကီၢ်ခိၣ်တဂၤလဲၣ်. ဒီးမ့ၢ်မတၤတဂၤကြၢးကဲန့ၢ်ပသုးခိၣ်ကျၢၢ်တဂၤလဲၣ်. ဒီးမ့ၢ်မတၤတဂၤကြၢးကဲန့ၢ်ပဖၣ်ကီၢ်ရ့ၣ်အခိၣ်တဂၤလဲၣ်. ဒီးမ့ၢ်မတၤတဂၤကြၢးကဲန့ၢ်ပသုးက့နွံအခိၣ်တဂၤလဲၣ်. ဒီးမ့ၢ်မတၤတဂၤကြၢးကဲန့ၢ်ပသုးက့နွံဒုးယၤအခိၣ်တဂၤလဲၣ်. ဒီးမ့ၢ်မတၤတဂၤကြၢးကဲန့ၢ်ပှၤလၢဒူပျၢ်ယၤအကီၢ်ရ့ၣ်ခိၣ်န့ၣ်တဂၤလဲၣ်. ဒီးမ့ၢ်မတၤတဂၤကြၢးကဲန့ၢ်ပှၤလၢသုးက့လွံၢ်အသုးက့ခိၣ်န့ၣ်တဂၤလဲၣ်န့ၣ်လီၤ. တၢ်လၢတၢ်ပူၤပှံပူၤပှီၢ်အံၤန့ၣ် ပဖးအီၤမ့ၢ်ဘၣ်ဒီး ပအီၣ်ဘၣ်မ့ၢ်တဘ့ၣ်, ပဖးအီၤမ့ၢ်တဘၣ်ဘၣ်ဒီး တၢ်ယၢၢ်ပှၤန့ၣ်လီၤ. တၢ်လၢပကညီ ပဝဲဒၣ်ကညီအကျိာ်တၢ်ယၢၢ်ပှၤ ကျိာ်မိၢ်ပှၢ်အဝဲအံၤန့ၣ် အခီပညီ တၢ်မၤယံာ်မၤထီထီၣ်ပမုၢ်နံၤမုၢ်သီ တၢ်မၤနးမၤဖှီၣ်လီၤပမုၢ်နံၤမုၢ်သီလၢအယံာ်အထၢလၢခါလၢခဲလၢအဖးယံာ်ဖးစၢၤလၢအနးတၢၢ်ချၢတကလုာ်န့ၣ်လီၤ. သတးဒီး ကးတၢ်ဃံဆီလီၤပှဲၤဒီး တၢ်ဃံမ့ၢ်ဂ့ၤအခိၣ်ထီၣ် နံၣ်သီလါသီလၢအကဟဲ နတၢ်ကးမ့ၢ်ဂ့ၤ နကးတၢ်မ့ၢ်ဘၣ်ဒ်န့ၣ်ဒီး နအီၣ်လီၤနၤ. နမ့ၢ်ကးတၢ်လၢဆီဃံတခီန့ၣ် ပာ်သူၣ်ပာ်သး ဆီဃံလၢအဂ့ၤန့ၣ် အခိၣ်ထီ, ဆီဃံလၢအခိၣ်ဖုၣ်ဒ်န့ၣ်ဒီးတဂ့ၤဘၣ်. ကိးလၢ ကိးဝဲဒၣ်လၢဆီဃံ တၢ်ကးဆီဃံအကျိာ်ခီန့ၣ် ကိးဝဲဒၣ်လၢဆီဃံလၢအဃီ အခီပညီန့ၣ် အခိၣ်တလူၤအသးတလူၤအသးတဆါ ဝ့ၢ်ဘူၣ်ဝ့ၢ်စှၤလၢအတကွၢ်လီၢ်ခံမဲာ်ညါ ဒီးအဝဲန့ၣ်န့ၣ် ပှၤပာ်ဝဲဒ်လဲၣ်န့ၣ် ပှၤဘၣ်ပာ်ဝဲဒၣ်လၢဃီလီၤ လၢဃီတကပၤလီၤ. နမ့ၢ်ပာ်အီၤလၢနခိၣ်ဒုန့ၣ် နဘၣ်ကဲက့ၤဃီလီၤ. ဘုလၢသံၣ်ပူၤတီမုၢ်ခဲ ယုၢ်ဒၢအီၣ်ကျ့ပာ်နမဲတက့ၢ်န့ၣ်လီၤ. ကညီမိၢ်ဖိသးဘိခဲလၢာ်သ့ၣ်သုဧၢ, တနံၤအံၤန့ၣ် လၢ 2021 နံၣ်အပူၤန့ၣ်နံၣ်လၢာ်လံ. အဃိဆၢဂ့ၤဆၢဝါဘၣ်က့ၤ ကညီမိၢ်ဖိလၢအဒိကနၣ်ဘၣ်ဝဲဒၣ် 21 ယၤဖှိၣ်အဒ့ၣ်သန့အတၢ်ကစီၣ်ကနီၤဂၤဒဲး, နံၣ်သီလၢ 2022 နံၣ်လၢအကဟဲအံၤန့ၣ် မ်ယွၤစိာ်ခီလီၤပှၤလၢနံၣ်သီအပူၤဒီးဆိၣ်ဂ့ၤပှၤအဒိၣ်ပၢၢ်တုၤလၢအဆ့ၣ်ကီၢ်နီၤဂၤဒဲးန့ၣ်တက့ၢ်. ဒီးမ်ယွၤဒုးပူၤဖျဲးပှၤဒီးတၢ်ဆူးတၢ်ဆါသီဒီးဟံးဃာ်ကျၢၤပသးသမူဒီးဆှၢပှၤဆူနံၣ်သီလါသီအပူၤကနီၤဂၤဒဲးန့ၣ်တက့ၢ်. အီၣ်ချၢၣ်သးကနၣ်အချံသီ ကၠီဝါကၠီဘၣ်တၢ်သးလီၤန့ၣ်လီၤ. လၢတၢ်ဆၢကတီၢ်ဆၢပှၤအဖီခိၣ် ပကဒိးန့ၢ်ဘၣ်က့ၤ ပကီၢ်မ့ၢ်ကျဲတဘိန့ၣ်မ့ၢ် ပကီၢ်ခိၣ်ဘၣ်အူကၠံစဲးပာ်န့ၢ်ပှၤန့ၣ်လီၤ. ကညီမိၢ်ဖိသးဘိလၢအဒိကနၣ်တၢ်ခဲလၢာ်သ့ၣ်သု, မ်သုဘၣ်အမုာ်ထီဘိကနီၤဂၤဒဲးန့ၣ်တက့ၢ်.